ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, ဂီၤနံၤဟါနၤလၢအဂ့ၤ, ဒီးကိးဒံကိးဂၤမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်တဟါညါအံၤလၢယကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီးန့ၣ် ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီး ကသ့ၣ်ညါထွဲတၢ်ဂ့ၢ်တၢ်ကျိၤလၢယကတဲဝဲအံၤဒုးကအိၣ်လံ, အဃိန့ၣ် ယတဲဆိပာ်စၢၤ, ဒီးတနၤတကးဘၣ်မဲာ်ညါန့ၣ် ယဆိကမိၣ်ဒီးတၢ်ကစီၣ်လၢယကပာ်လီၤတဟါညါအံၤဒုး ကမ့ၢ်ဝဲတၢ်ဂံၢ်တၢ်ဘါ လၢပကညီဖိသ့ၣ်တဖၣ်အဂီၢ် လၢပှၤလၢဆီၣ်ထွဲမၤစၢၤဝဲဒၣ်ပကညီဖိလၢ ဂုာ်ကျဲးစၢး ဒုးဒၣ်လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်အဂီၢ်မ့ၢ်ဂ့ၤဒုး ကမ့ၢ်ဝဲတၢ်ဂံၢ်တၢ်ဘါတခါ ဒီးတၢ်ကစီၣ်လၢအမုာ်စ့ၢ်ကီးမ့ၢ်နီၤ. ဒီးတကးဘၣ်မဲာ်ညါဒ်တၢ်ကစီၣ်တၢ်အိၣ်သးသိးစ့ၢ်ကီးဒီး တၢ်လၢလီၤသူၣ်ဘၣ်ဒိသးဘၣ်ဒိလၢပကညီဖိကျါစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတခါန့ၣ် ယကတဲပၠးပာ်ဖျါဒီပုၢ်ဒီဝဲၢ်တဟါညါအံၤန့ၣ် ကမ့ၢ်ဝဲတၢ်ကစီၣ်လၢအဝဲလဲၤသးလၢအဂ့ၢ်အကျိၤအမ့ၢ်အတီလီၤ. သနာ်က့န့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် ယနၢ်ဟူဒုးလၢ ပှၤနီၢ်တဂၤမ့ၢ်ဂ့ၤ ပှၤဆှၢတၢ်ကစီၣ်န့ၣ် ပှၤတဲလၢနၢ်ပူၤတအိၣ်ဒီဒူၣ်မ့ၢ်နီၤ. လၢတၢ်လၢအပၣ်ဃုာ်သးသနာ်က့ဒီး အဝဲတၢ်လၢအကဖျါသးလၢအဂ့ၢ်အကံၢ်အစီတအိၣ်ဘၣ်အဃိဒီး ယကပာ်ဖျါထီၣ်အဂီၢ်စ့ၢ်ကီးန့ၣ် ဒီးအဝဲဒၣ် အဝဲတန့ၢ်ဘၣ်တၢ်ပျဲဘၣ်. သနာ်က့ဒီးတနံၤညါအံၤ ထံၣ်ဘၣ်ဝဲလၢတၢ်ကွဲးဟဲလီၤသ့ၣ်တဖၣ်လၢ page သ့ၣ်တဖၣ် တၢ်ကစီၣ်သ့ၣ်တဖၣ်ပာ်ဖျါထီၣ်က့ၤဝဲဒီး မ့ၢ်တၢ်လၢယကအဲၣ်ဒိးပာ်ဖျါစၢၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢယဟံးန့ၢ်ဝဲတနံၤညါန့ၣ် မ့ၢ်ဝဲဒၣ်တၢ်ကစီၣ်ခံခါလၢအဝဲတၢ်ဘၣ်သဃဲၤလီၤဝဲဒၣ် တၢ်ကစီၣ်ဒီဒူၣ်ညါမ့ၢ်ကွဲးလီၤဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ယဟံးဝဲဒၣ်လၢသးလွံၢ်တၢ်နီၤ ငွေမောင်သာ media တၢ်ကစီၣ်တၢ်ပာ်ဖျါတခါ, ဒီးတၢ်ကစီၣ်အဝဲတခါန့ၣ် ကမ့ၢ်ဝဲဒၣ်လၢ အဝဲတခါန့ၣ် ကမ့ၢ်ဝဲဒၣ်လၢအဝဲဒၣ် ခေတ်သစ် တၢ်ကစီၣ်တၢ်ဂ့ၢ်တခါ, တၢ်ကစီၣ်တၢတခါဒုန့ၣ် ကဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤသုးက့ဃုတၢ်ဒုးကစီၣ်လီၤမ့ၢ်နီၤ, လၢအပိာ်ထွဲထီၣ်သးလၢအမ့ၢ်ဝဲဒၣ် ကၠိဒိတၢ်ဒုးတၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲ KTLA လၢ battery ဒီးသုးပာ်ဖှိၣ်သ့ၣ်တဖၣ် မတၤတဂၤသ့ၣ်တဖၣ်လၢပၣ်ဃုာ်ဝဲလဲၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်, ဒီးတနံၤညါပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤသ့ၣ်တဖၣ်ဂုၤက့ၤအခံလံမ့ၢ်နီၤ, တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ စကဲတကပၤမ့ၢ်နီၤ, လၢကီၢ်ဒွဲပူၤတကပၤ PDF အသုးဖိလၢအဝဲလဲၤလီၤမၤစၢၤဝဲဒၣ်သဝီဖိလၢမ့ၣ်အူအဟံၣ်န့ၣ် သုးမီၤစိရိၤကဝီၤန့ၢ်ဃာ်ဝဲသ့ၣ်ဒီး ခးသံဝဲသ့ၣ်နွံဂၤ ဖီၣ်သမူချုးခံဂၤ ဒီးဘၣ်ဒိခံဂၤ တၢ်ဂ့ၢ်တၢ်ကျိၤတခါ, တၢ်ကစီၣ်ခံခါန့ၣ်လီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါန့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ် အဝဲစးထီၣ်သးဒ်န့ၣ် တၢ်ဂ့ၢ်န့ၣ်ကဲထီၣ်သးဒ်အံၤ, သ့ၣ်ညါဘၣ်ဝဲဒၣ်တနံၤညါအံၤန့ၣ် မ့ၢ်ဝဲဒၣ်လါ January 26 သီ 2023, ဘၣ်ဆၣ်သနာ်က့လၢကညီကီၢ်တကပၤဒီး ကမ့ၢ်ဝဲဒၣ်လၢထီၣ်ဝဲဒၣ်လၢ 27 သီနံၤလံ လၢကီၢ်မုၢ်ထီၣ်တကပၤမ့ၢ်နီၤ, လၢ Asia တကပၤန့ၣ် 27 သီနံၤလံ, ဒီးမ့မ့ၢ်လၢကီၢ်မုၢ်နုာ် ကီၢ်အမဲရကၤတကပၤဒီး လၢမ့ၢ်ဝဲဒၣ် ကီၢ်အမဲရကၤ ကီၢ်ခဲနဒၤတကပၤ ဒ်ဆိကမိၣ်ကမ့ၢ်လၢ 26 သီဟါလီၤခီဒ်လီၤမ့ၢ်နီၤ, ဒီးတနီၤဒီးကမ့ၢ်လၢဖးဖီမုၢ်လံ, တနီၤနီၤဒီးကခီလီၤဝဲလၢဂီၤခီ, တနီၤခီလၢဟါခီဒ်န့ၣ်မ့ၢ်နီၤ, ဒီး တၢ်ဂ့ၢ်တၢ်ကျိၤအီၤဒ်န့ၣ် ခိၣ်တီန့ၣ်ကွဲးလီၤဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူပျၢ်ယၤကီၢ်ရ့ၣ်မ့ၢ်နီၤ, ပသ့ၣ်ညါဘၣ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤအပူၤ တဲဝဲဒၣ် ကၠိဒိဝ့ၢ် အကပိာ်ကပၤတၢ်ဒုးလၢကဲထီၣ်တ့ၢ်ဝဲဒၣ်အသး လၢ 6 သီအတီၢ်ပူၤအံၤ တဲဝဲဒၣ်နီၤ, 6 သီအတီၢ်ပူၤအံၤနီၤ ခီဖျိသုးမီၤစိရိၤတကပၤ တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအါဝဲဒၣ်အဃိ ဘၣ်ဃးတၢ်ဂ့ၢ်ဝဲအံၤန့ၣ် KTLA Lion Battalion Commando အပှၤကတိၤတၢ်ပၢတဂၤ ပာ်ဖျါထီၣ်ဝဲဒၣ်ဆူသးလွံၢ်တၢ်ဒီးငွေမောင်သာတၢ်ကစီၣ်အပူၤ ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢပာ်ဖျါထီၣ်က့ၤဝဲဒၣ်ဒ်အံၤန့ၣ်လီၤ. တဲတဲဖျါထီၣ်က့ၤဝဲဒၣ်တၢ်သ့ၣ်တဖၣ်လၢ အလဲၤအသးလၢအမ့ၢ်အတီလၢအဝဲဒၣ် ပှၤလၢပၣ်ဃုာ်မၤသကိးတၢ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤနီၤ, ကၠိဒိဝ့ၢ်တၢ်ပၢဟီၣ်ကဝီၤနီၤ ပသ့ၣ်ညါဘၣ်ဝဲဒၣ်လၢဒူပျၢ်ယၤကီၢ်ရ့ၣ်လၢ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကၠိဒိတၢ်ပၢဝ့ၢ်ကပိာ်ကပၤနီၤ သဝီတဖၣ်လၢအအိၣ်သူၣ်လီၤသးဖဲဟီၣ်ကဝီၤတဖၣ် ဒီးတၢ်ဒုးကဲထီၣ်အသးဘၣ်ဃးတၢ်ဒုးသဝီလၢအမ့ၢ်ဝဲဒၣ်နီၤ ကိးဝဲဒၣ် ကီၢ်ကၠိၣ်နီၤ ကီၢ်ကဲၤ ကီၢ်ကၠိၣ်ဒီး အဝဲဒၣ် မံကလူးနီၤ မံကလူး ဒီးကါနံၤသဝီတဖၣ် စးထီၣ်လၢ လါ January အသီ 20 2023 ဒီးသုးမီၤစိရိၤသ့ၣ်တဖၣ်န့ၣ် စးထီၣ်ဖဲန့ၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် တပ်မ 44 အစုဒုၣ်စုတီၤဖီလာ်သုးရ့ၣ်တဖၣ်ပာ်ဖှိၣ်ထီၣ်သးဒီး အဝဲမုၢ်ထီၣ်ကလံၤထံး အစစ်တောင်တိုင်းဌာနချုပ်တပၤ အသုး အပှၤတဖၣ်ပာ်ဖှိၣ်ထီၣ်သးသုးနီၣ်ဂံၢ်ကအိၣ်ဝဲဒၣ် 150 ဂၤဃၣ်ဃၣ် လၢအကျါပၣ်ဃုာ်ဝဲဒီးပှၤဟံးစုနဲၣ်ကျဲလၢအမ့ၢ်ဝဲဒၣ် အဝဲ Peace Council PC အသုးဝဲၤလီၢ်အပှၤသ့ၣ်တဖၣ်ပၣ်ဃုာ်ဝဲအံၤန့ၣ် အပှၤကအိၣ်ဝဲ 150 ဘျဲၣ်ဃၣ်ဃၣ်အံၤ တဲဝဲဒၣ် တၢ်ဒုးကဲထီၣ်ဝဲဒၣ်ဒီးကညီသုးကရူၢ်ပာ်ဖှိၣ်လၢအဒုးထီဒါဝဲသုးမီၤစိရိၤသ့ၣ်တဖၣ်န့ၣ် စးထီၣ်ဝဲဒၣ်ဖဲလါ January ထီၣ်ဝဲဒၣ်အသီ 20 2023 အနံၣ်, ဒီးပှၤလၢပၣ်ဃုာ်သုးကရူၢ်လၢပၣ်ဃုာ်လၢ ကညီဖီၣ်စုကဝဲၤသုးကရူၢ်တပၤန့ၣ် မ့ၢ်ဝဲဒၣ် တဲဝဲဒၣ် KTLA Lion Battalion Commando ဒုးယၤသုးကျိၤလၢအမ့ၢ်ဝဲ တၢ်သ့ၣ်ညါဝဲလၢသုးခိၣ်စ့ဝါတီခိၣ်ရိၣ်မဲဝဲ, ဒီးမ့မ့ၢ်လၢပှၤလၢဝဲတဒူၣ်န့ၣ်မ့ၢ်ဝဲဒၣ် KNU အစုဒုၣ်စုတီၤအဖီလာ် သုးက့နီၣ်ဂံၢ် KNLA သုးက့နီၣ်ဂံၢ် 6, KNDO သုးက့နီၣ်ဂံၢ် 6, ဒီး DKBA ခံကပၤလၢာ်, ဒီး DKBA ခါန့ၣ်ဒုး ယသ့ၣ်ညါထွဲလီၤမး ဒီပုၢ်ဒီဝဲၢ် ဘၣ်ဆၣ်သနာ်က့န့ၣ် ယတကိးဖျါန့ၢ်သုသုးခိၣ်မတဂၤတဂၤအမံၤဘၣ်မ့ၢ်နီၤ, ဘၣ်မနုၤဃိလဲၣ် တန့ၢ်ဘၣ်တၢ်ခွဲးဘၣ်သနာ်က့န့ၣ် အအိၣ်လီၤ အဝဲလီၤတံၢ်လီၤမ့ၢ်လီၤ. ဘၣ်မနုၤဃိလဲၣ်န့ၣ် အဝဲဘၣ်မနုၤဃိလၢယတဲလၢအမ့ၢ်ဘူၣ်လဲၣ်န့ၣ် အဝဲဒၣ် DKBA န့ၣ်လၢအဝဲ DKBA လၢပပံၣ်ပှၤလၢအဝဲတဒူၣ်နာ်က့ အတၢ်မ့ၢ်သးအဝဲသ့ၣ်န့ၣ် အိၣ်လၢသုးက့ဃုတၢ်ပၢဒူၣ်န့ၣ်ပာ်, ဒီး DKBA လၢအဝဲ steel ပှၤဒူၣ်နာ်က့ပာ်ယဲ, လဲၤပာ်ဖှိၣ်သးဒီးအဝဲဒၣ်လၢတၢ်လဲၤဒုးသုးမီၤစိရိၤဘျီဝဲအံၤ, သနာ်က့ပှၤလၢပှၤသ့ၣ်တဖၣ်န့ၣ် သုးဒ့သုးရ့ၣ်ခိၣ်မတၤဒ်အီၤဒုန့ၣ် အဝဲဘၣ်မနုၤဃိလၢယတဲလၢအပၣ်ဘူၣ်လဲၣ်န့ၣ် ခီဖျိယသ့ၣ်ညါထွဲယလီၤမ့ၢ်နီၤ, ဒီးအဝဲပတဲဘၣ်ဒီးအိၣ်သနာ်က့ဒီး လၢတၢ်ဘံၣ်တၢ်ဘၢအဂီၢ်ဒီးတၢ်နၢ်ပၢၢ်အဖီခိၣ်ဒီး အဝဲသ့ၣ် အဝဲလၢတၢ်ကရၢကရိတဖုအဖီခိၣ်အမံၤသ့ၣ်တဖၣ်န့ၣ် အဝဲသ့ၣ်ဒီးတၢ်ကရၢကရိမံၤဟးဂီၤဘၣ်ဖုးဒီး အဝဲသ့ၣ်ပၣ်ဃုာ်လၢပှၤကျါဒ်န့ၣ် သနာ်က့ဒီး အဝဲသ့ၣ်စ့ၢ်ကီးဃုဂဲၤစၢၤဝဲ လၢအဲၣ်ဘၣ်ပှၤကလုာ်ဘၣ်န့ၣ် သနာ်က့န့ၣ် တကိးဖျါန့ၢ်သုအမံၤအသၣ်ဘၣ်မ့ၢ်နီၤ. အဃိတၢ်ဒီးအဝဲ ယမုၢ်တနံၤလၢပှၤမ့ၢ်တဲလၢ မ့ၢ်သ့ၣ်သ့ၣ်အိၣ်တအိၣ်န့ၣ် ယကပျးသုယၤဒီးနီၤ မတဂၤသုးခိၣ်မတဂၤဒီး သနာ်က့န့ၣ် ပှၤလၢအလဲၤဒုးတၢ်ဖဲန့ၣ် အလဲၤသ့ၣ်အဝဲ လဲၤသကိးတၢ်ဒုးသကိးတၢ် ဒီးလဲၤသကိးမၤသကိးဖံးသကိးသ့ၣ်တဖၣ်လၢပၣ်ဃုာ်ဘၣ်ဂီၢ်ဒီး အသ့ၣ်ကသ့ၣ်ညါထွဲဝဲလီၤမ့ၢ်နီၤ သုးမတဂၤလၢပၣ်လဲၣ် ဒီးပၣ်ဃုာ်ဝဲဒၣ်ခံဖုနီၤ ဒီးပၣ်ဃုာ်ဒီး PDF ဒီးအဝဲသ့ၣ်ကရၢကရိထီၣ်သးလၢတပၤန့ၣ် လၢ KNU စုဒုၣ်စုတီၤဖီလာ်တပၤန့ၣ် ကိးလီၤသ့ၣ်သုးကျိၤန့ၣ် ကိးလီၤဝဲကလိၤသုးကျိၤ လၢအမ့ၢ်ဝဲသီသံၣ်သုးကျိၤ ခီပညီန့ၣ် သီသံၣ်သုးကျိၤတဘိန့ၣ်အီၤန့ၣ် ပၣ်ဃုာ်ဝဲလူၤပီစိၤ ဒီးအဝဲဒၣ် အဝဲ လၢအဝဲဒၣ် KTLA လၢ battalion သုးခိၣ်အဲၣ်စ့ဝါသုးကျိၤတဘိန့ၣ် နာ်က့သ့ၣ်န့ၣ် ပၣ်ဃုာ်ဝဲဒီး လူၤပီစိၤစ့ၢ်ကီးမ့ၢ်နီၤ ခံသုးကျိၤခံဘိ ဒီးပှၤနီၣ်ဂံၢ်တကိးဖးညါ ဒီးတၢ်ဒုးကဲထီၣ်ဝဲဒၣ်ဒီးသုးမီၤစိရိၤစးထီၣ် တၢ်ဘၣ်သဂၢၢ်တၢ်ခးလိာ်သးဒီးသုးမီၤစိရိၤ တၢ်ဒုးကဲထီၣ်ဝဲဖဲကၠိဒိ ဟီၣ်ကဝီၤတၢ်လီၢ်ကပိာ်ကပၤ စးထီၣ်ဝဲဒၣ်လၢအဝဲဒၣ်နံၤလၢကဲထီၣ်အသးလၢ အဝဲဒၣ်ဃိၣ်သၢဖျၢၣ်ဒီး နိၣ်တကီဘၢၣ်စၢၤဝံၤလီၢ်ခံ တၢ်ဒုးတွံၢ်လဲၤထီၣ်အသးတုၤဝဲဒၣ်လၢကၠိဒိ အတၢ်ပၢဟီၣ်ကဝီၤကပၤဖဲ အဝဲကၠိဒိဝ့ၢ်ကပိာ်ကပၤသ့ၣ်တဖၣ် စးထီၣ်ဝဲလါ January အသီ 20 တုၤလၢ 26 သီန့ၣ် တၢ်ဒုးယံၤဝဲဒၣ် 6 သီအတီၢ်ပူၤအံၤန့ၣ် တဲဝဲဒၣ် သုးမီၤစိရိၤတကပၤန့ၣ် တၢ်သံတၢ်ပှၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 94 ဂၤ, ဒီးမ့မ့ၢ်ဝဲဒၣ်လၢတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 56 ဂၤ, လၢပှၤဘၣ်ဒိဘၣ်ထံးအကျါ တၢ်သံတၢ်ပှၢ်အကျါန့ၣ် ပၣ်ဃုာ်ဝဲဒၣ်ဒီး ကညီတၢ်ကရၢကရိလၢအထုးဖးက့ၤအသးဒီး KNU က့ၤမၤသကိးက့ၤတၢ်ဒီးသုးမီၤစိရိၤ လၢသူၣ်ထီၣ်က့ၤဝဲတၢ်ကရၢကရိ လၢအမ့ၢ်ဝဲဒၣ် အဝဲ KNU KNLA Peace Council တၢ်မုာ်တၢ်ခုၣ်ကီၣ်ကးကရၢတဖုလၢကိးလီၤက့ၤအမံၤ လၢအပှၤမၤတၢ်လၢအလီၢ်ခၢၣ်သးလၢဘၣ်တၢ်တီခိၣ်ရိၣ်မဲအီၤလၢထံးမီၤအဖိမုၣ်အပှၤသ့ၣ်တဖၣ် မုၢ်ဂၤမုၣ်အပှၤသ့ၣ်တဖၣ်န့ၣ် ပၣ်ဃုာ်ဝဲသုးမီၤစိရိၤအကျါ ဒီးအိၣ်ဝဲဒၣ်ဒီးတၢ်သ့ဖဲတၢ်ထီၣ်မၤန့ၢ်ဝဲတၢ်ထံၣ်ဃုာ်ဝဲအသံစိၣ်အိၣ်ဝဲဖဲန့ၣ် ဒီးတကးဘၣ်အမဲာ်ညါန့ၣ် ဒီးအဝဲ ခီဖျိသုးမီၤစိရိၤတကပၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါဝဲဒၣ်အဃိ သုးမီၤစိရိၤတကပၤ 150 နီၤ ပာ်ဖှိၣ်အသးဒီးသၢဒူၣ်လွံၢ်ဒူၣ်ယဲလီၤ. ဒီးဖဲန့ၣ် ဒီးဝံၤအလီၢ်ခံန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ဂုၤက့ၤအလီၢ်ခံလံနီၤ. တနံၤညါဂုၤက့ၤအလီၢ်ခံန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲဒၣ် KTLA Lion Battalion တကပၤ အပှၤကတိၤတၢ်ပၢလၢဟံၣ်တၢ်ကစီၣ်တဂၤပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဖဲတၢ်ဒုးအကတီၢ်ဝဲန့ၣ် အဆၢကတီၢ်အခါန့ၣ် သုးမီၤစိရိၤလၢအအိၣ်ဆီလီၤသးဖဲသုးက့ဃုတၢ်ပၢဟီၣ်ကဝီၤလၢကၤတကပၤ ခးလီၤဝဲကျိဖးဒိၣ်လၢကၤနံၤသဝီပူၤ သုးမီၤစိရိၤသုးနီၣ်ဂံၢ်လၢအမ့ၢ်ဝဲဒၣ်ကျိဖးဒိၣ်ဝဲၤကျိၤ အမြောက်တပ် 545 သုးကလၢၤ 546 သုးကလၢၤ ခးလီၤဝဲကျိဖးဒိၣ်ခဲလၢာ်န့ၣ် အဖျၢၣ် 200 ဘျဲၣ်ဆူကၤနံၤသဝီ ဒီးကၠိဒိတၢ်ဟီၣ်ကဝီၤတၢ်လီၢ်ကပိာ်ကပၤသ့ၣ်တဖၣ်ဒီး သုးမီၤစိရိၤကဘီယူၤသ့ၣ်တဖၣ်လၢဟဲခးလီၤစၢၤတၢ်ဖဲတၢ်ဒုးဘျီဝဲန့ၣ် လၢ 6 သီတီၢ်ပူၤန့ၣ် ဘျီ 10 ဒီးသုးမီၤစိရိၤသူဝဲဒၣ်ကဘီယူၤန့ၣ် မ့ၢ်ဝဲဒၣ် JNY Dak 130 ကဘီယူၤလၢအယူၤတၢ်ချ့ ဒီး MI-35 ကဘီယူၤ helicopter ကလုာ် ခံကလုာ်လၢဟဲခးလီၤတၢ်အံၤအဘျီ 10 ဒီးလၢကဘီယူၤတၢ်ခးလီၤတၢ်အဘျီဝဲအံၤန့ၣ် ဘၣ်ဟးဂီၤဝဲဒၣ်ကမျၢၢ်ဟံၣ်ဃီန့ၣ်ယဲၢ်ဖျၢၣ် ဒီးတၢ်သ့ၣ်ညါစ့ၢ်ကီးလၢသုးမီၤစိရိၤ ဖဲဝဲဒၣ်လါ January 24 သီဒီး 25 သီနံၤအခါန့ၣ် အဝဲဒွဲၣ်ဝဲဒၣ်သဝီသ့ၣ်တဖၣ်ဖဲကၠိဒိ အဝ့ၢ်ကပိာ်ကပၤဖဲန့ၣ် ဒွဲၣ်ဝဲဒၣ်ဒူသဝီသ့ၣ်တဖၣ်အိၣ်ဝဲဒၣ် တဆံးတက့ၢ် ဒီးဒွဲၣ်ဃုာ်ဝဲဒၣ်ဒီးသီခါဖၠၣ်ဖဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. အဝဲဒၣ်ဒီးဝံၤအလီၢ်ခံ ဒီးဖဲန့ၣ်အဆၢကတီၢ်ဝံၤန့ၣ် တၢ်ဒုးကတီၢ်နီၤ မ့မ့ၢ်လၢကညီပှၤဖီၣ်စုကဝဲၤကရူၢ်ပာ်ဖှိၣ်တကပၤန့ၣ် လၢအပာ်ဖှိၣ်ထီၣ်အသးတကပၤန့ၣ် လၢ KNDO တကပၤမ့ၢ်ဂ့ၤ ဒီးအဝဲဒၣ် KNLA တကပၤမ့ၢ်ဂ့ၤန့ၣ် အဝဲသ့ၣ်ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်န့ၣ်ခံဂၤ ပၣ်ဃုာ်ဝဲဒၣ်ဒီး သုးဒ့ခိၣ်ပတီၢ်တဂၤ ဒီးသုးဖိတဂၤ လၢအပာ်ဖျါမံၤဘၣ် သံဝဲဒၣ်ခံဂၤ ဒီးဘၣ်ဒိဝဲဒၣ်နွံဂၤအဂ့ၢ် ဘၣ်ဒိတဆံးတက့ၢ်လီၤမ့ၢ်နီၤ ဘၣ်ဒိဝဲဒၣ်တစဲးတမှဲၤယါဒီး တၢ်လၢာ်က့ဖျိးဘၣ်တၢ်န့ၣ်နွံဂၤ တစဲးတဂၤတစဲး ဒီးမ့မ့ၢ်လၢအသံတၢ်ဝဲန့ၣ် ပၣ်ဃုာ်ဝဲဒီးသုးဒ့ခိၣ်တဂၤသံဝဲဒၣ် ဒီးအဝဲသုးဖိတဂၤသံဝဲဒၣ်မ့ၢ်နီၤ လၢကညီတကပၤန့ၣ် လၢကညီသုးပာ်ဖှိၣ်လၢထီၣ်ပၢၢ်ဆၢအဝဲဒုးဖျိးသုးမီၤစိရိၤတဘျီညါအံၤန့ၣ် ဘၣ်ဒိဝဲဒၣ်န့ၣ်န့ၣ်လီၤ. ခီဖျိတၢ်ဒုးအဃိနီၤ သဝီဖိလၢအမ့ၢ်ဝဲဒၣ်နီၤ လၢအအိၣ်သူၣ်လီၤသးလၢကၠိဒိ တၢ်ပၢဟီၣ်ကဝီၤသဝီသ့ၣ်တဖၣ်လၢ သဝီလၢကၠိဒိဝ့ၢ်ကပိာ်ကပၤ ဒ်အမ့ၢ်ဝဲဒၣ်ကါနံၤ လၢကိးဝဲဒၣ် ကါကၣ်နီၤ ဒီးကီၢ်ကၠိနီၤ ကါကၠိ ဒီးမ့ၢ်ကလိၤ ဒီးအဝဲသယဲၣ်တီၤ တဒါအူ သဝီသ့ၣ်တဖၣ်အံၤန့ၣ် သဝီဖိခဲလၢာ်ခဲဆ့ 10000 ဂၤန့ၣ် ဘၣ်ကဲထီၣ်ဝဲဒၣ် ပှၤဃ့ၢ်မှံဟးဖျိးဒီးပှၤသုးသဒၢအလီၢ် ဘၣ်သုးလီၢ်သုးကျဲစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် Lion Battalion အဝဲ KTLA Lion Battalion Commando ဒုးယၤသုးကျိၤပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ် အဝဲပသ့ၣ်ညါဝဲဒၣ်လၢ တၢ်ဂ့ၢ်တၢ်ကျိၤဝဲဒီး ဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ရှဲလီၤမ့ၢ်နီၤ. ပမ့ၢ်ကွၢ်လၢသုးမီၤစိရိၤတၢ်က့ၤဂုၤက့ၤခံတပၤဒီးန့ၣ်ဒ်န့ၣ် ကဲဝဲဒၣ်ဒ်မ့ၢ်ဝဲဒၣ်စ့ၢ်ကီး တၢ်တခါလၢတၢ်ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးပနီၣ်လၢပှၤကညီဖိအကျါတခါ လၢပှၤလၢအဲၣ်ဘၣ်ကလုာ်နီၤ. တနီၤနီၤန့ၣ် တၢ်ကရၢကရိခိၣ်နၢ်သ့ၣ်တဖၣ်န့ၣ် ထုးဖးအသးလီၤမ့ၢ်နီၤ. ထုးဖးအသးသနာ်က့န့ၣ် အဝဲသ့ၣ်အတၢ်ပာ်သးဒ်န့ၣ် ကမ့ၢ်ဒၣ်လၢတၢ်အဲၣ်ပှၤကလုာ်ဒီး အဝဲသ့ၣ်နာ်က့ လၢခီဖျိလၢခိၣ်နၢ်တၢ်ထုးဖးသးဒ်န့ၣ်အဃိသတးဒီး အဝဲသ့ၣ်နာ်က့ ကဘၣ်ကွၢ်ဆၢၣ်မဲာ်ဒၣ်အိၣ်ယံၤမ့ၢ်နီၤ. ပကတဲလဲၣ်လၢ ကမၤဝဲလၢကက့ၤပာ်ဖှိၣ်သးတပူၤဃီဒီး ခဲခဲန့ၣ် ခီပညီန့ၣ် တၢ်လၢယအဲၣ်ဒိးတဲန့ၣ် ခီပညီပမ့ၢ်ကွၢ်နာ်က့လၢ KNU တကပၤနာ်က့ အခိၣ်နၢ်တနီၤန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်အဃိန့ၣ် လၢနကသန့ၤနသးလၢတၢ်တဖှိၣ်ဃီန့ၣ် တၢ်ဖးကိးတခါညါမ့ၢ်နီၤ. အဝဲပကတဲလၢမ့ၢ်လၢန့ၣ် လီၤတံၢ်ဧါလၢ တလီၤတံၢ်ဘၣ် ယၤန့ၣ်အိၣ်ယံၤအဃိဒီး လၢအဝဲသ့ၣ်တၢ်သ့အိၣ်ဒီးအီၤ လၢအဲၣ်ဘၣ်ပှၤကလုာ်သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်ဟ့ၣ်ထီၣ်ဝဲအတၢ်လၢတပူၤဃီ တၢ်သူၣ်ဒူသးဒူပနီၣ်ဒီး ပာ်ဖှိၣ်ထီၣ်အသးလၢဘျီဝဲအံၤစ့ၢ်ကီးန့ၣ် အဝဲဒၣ် ဒုးလီၤဒုးသကိးတၢ်ဘျီဝဲအံၤန့ၣ် တၢ်မၤနၢၤအိၣ်ဝဲဒၣ်ဂ့ၤဂ့ၤန့ၣ်လီၤ. အဝဲန့ၣ်တခါနီၤ ဒီးအဝဲန့ၣ်မ့ၢ်ဒၣ်တၢ်လၢလီၤသူၣ်မံသးမုာ်တခါ ဒီးသနာ်က့ဒီး ပမ့ၢ်က့ၤကွၢ်ကဒါဒီး သးသမူခံဖျၢၣ်စ့ၢ်ကီးလၢ ဘၣ်ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်န့ၣ် မ့ၢ်စ့ၢ်ကီးပှၤလၢလုၢ်ဒိၣ်ပှ့ၤဒိၣ် တကးဘၣ်စ့ၢ်ကီးကမျၢၢ်ဖိသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးအဂၤလၢကလးအဖီခိၣ်အံၤန့ၣ် ကဲထီၣ်တၢ်သူၣ်တမုာ်သးတမုာ်စ့ၢ်ကီးဘၣ်. ဘၣ်မနုၤအဃိလဲၣ် တမ့ၢ်ဝဲဒၣ်လၢပပှၤကညီလၢအပၢဆှၢတဖၣ်အတၢ်ကမၣ်တမ့ၢ်ဘၣ်. ခီဖျိသုးမီၤစိရိၤသ့ၣ်တဖၣ်တၢ်ဟဲဟံးဆူၣ်ဝဲတၢ်စိတၢ်ကမီၤ အဲၣ်ဒိးဒိၣ်စိလၢဟီၣ်ကဝီၤအဃိဒီး တၢ်ဘၣ်ကွၢ်ဆၢၣ်မဲာ်ထီဒါက့ၤဝဲသ့ၣ်အဃိဒီး တၢ်ဒုးတၢ်ယၤမဲာ်ဖံးအိၣ်ထီၣ်ဝဲ ပှၤရဲၣ်န့ၣ်ကလဲၤနီၢ်ကံၣ်အီၤဒ်သိးကျီၢ်ဆီပနၢ်န့ၣ် အနၢ်ပူၤတအိၣ်ဘၣ်. တၢ်လၢမီၤစိရိၤဖဲန့ၣ် တၢ်လၢမီၤစိရိၤန့ၣ် အဝဲဒၣ်အတပျံၤလၢ်ရၤဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်န့ၣ် အဝဲသ့ၣ်တပျံၤနၢ်ရၤ ဘၣ်မနုၤအဃိလဲၣ် ပှၤလၢကအၢန့ၢ်နၢ်ရၤတအိၣ်လၢၤဘၣ်မး လၢအဝဲသ့ၣ်အိၣ်ဒၣ်ဝဲသ့ၣ်လီၤအဃိန့ၣ် အဝဲသ့ၣ်တခဲဘၣ်. အဝဲသ့ၣ်ယၤလီၤဝဲဒိၣ်တိသဝီ တိတိမနုၤ တိသီခါကျီသီခါ တိသရၣ်ဒိၣ်တိမနုၤလၢဖဲကလိၤလိၤဆဲးလီၤဝဲဒိၣ်န့ၣ် တိဒိၣ်အဲၣ်ဒိၣ်အဲၣ်တိကျီကျီတိခးသံခးသံလီၤ. အကျဲမ့ၢ်ကတၢၢ်ဘုသးမ့ၢ်လဲၤမးလီၤ အဝဲဆဲးလီၤမှဲၤမဲာ်လီၤဒ်န့ၣ် နဘုၣ်ဘၣ်ဘုၣ်ဘၣ်ဝံၤန့ၣ် တၢ်လၢဂုၢ်သီန့ၣ် နတထဲးမဲဘၣ်န့ၣ် နာ်က့အပျိၢ်တကၢ်ဘၣ် ကဘံနၤကဘံနၤလီၤ. အဃိန့ၣ် ဘၣ်မၤလီၤ တၢ်လၢဂုၢ်ဘၣ်အၢတကလုာ်န့ၣ် တၢ်လၢပမီၤစိရိၤန့ၣ်ဒ်န့ၣ်လီၤ. တၢ်လၢမီၤစိရိၤစံးတၢ်န့ၣ် တမ့ၢ်ထဲလၢပယီၤယဘၣ် ပာ်ဃုာ်သးဒီး သွံၣ်ကျဲၣ်ကျီ ကလုာ်ကျဲၣ်ကျီပာ်ဃုာ်စ့ၢ်ကီးလီၤအဃိန့ၣ် ဒ်အဝဲသ့ၣ်ထီဒုၣ်ထီဒါမၤလီၤပျံၤလီၤပြါတၢ်အသိးန့ၣ် ပှၤလၢ တူၢ်ဘၣ်တၢ်သ့ၣ်တဖၣ်စ့ၢ်ကီး ဂဲၤဆၢထၢၣ်ပၢၢ်ဆၢတၢ်စ့ၢ်ကီး ပာ်ဖှိၣ်သကိးသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢတနံၤညါအံၤ ဆိကမိၣ်တၢ်ဂ့ၢ်တၢ်ကျိၤဝဲဒီပုၢ်ဒီဝဲၢ်သ့ၣ်တဖၣ်ဒီး ကသ့ၣ်ညါဝဲတနီၤ ဒီးကနၢ်ဟူဘၣ်ဝဲလၢတၢ်ကစီၣ်လၢဝဲၤကျိၤဝဲၤဒ့အဂၤ ဒီးအဝဲလၢပမ့ၢ်ကွၢ်လၢ ပယီၤတၢ်ကစီၣ်တနီၤနီၤ ပာ်လီၤဝဲလၢ အဝဲတၢ်ကစီၣ်လၢတၢ်ကလုၢ်ပူၤသ့ၣ်ဂီၤအိၣ်လီၤဝဲ အဝဲဆိကမိၣ်ဒီးလၢယတၢ်ကျိးထံအဖီခိၣ် တၢ်တဲဒ်အဖီခိၣ်န့ၣ် တၢ်ကတိၤသ့ၣ်တဖၣ်မ့ၢ်အဝဲတလၢပှဲၤကီးဖျၢၣ်ဒဲးဘၣ်မ့ၢ်နီၤ. အဃိသတးဒီးဖဲတၢ်သံအိၣ်ဒီးယုၢ်ကျဲးစၢးလၢအဂ့ၤတစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲးလီၤ ဒီပုၢ်ဒီဝဲၢ်နီၤ. ပကလဲၤကဒီးလၢတၢ်ကစီၣ်ခံခါတခါကဒီး တၢ်ကစီၣ်ခံခါတခါန့ၣ် တၢ်ဂ့ၢ်တၢ်ကျိၤဝဲကဲထီၣ်အသးအီၤဒ်န့ၣ် ကဲထီၣ်အသးလၢကီၢ်ဒွဲတကပၤလၢ စကဲတၢ်ပၢဟီၣ်ကဝီၤတဖၣ်န့ၣ် တကပၤန့ၣ် တဲဝဲဒၣ်ဒ်အံၤ စကဲတၢ်နီၤ ဝဲးလဲၣ်အကီၢ်ဆၣ်အပူၤနီၤ လၢအဝဲဒၣ်ကိးဝဲဒၣ်လၢ မူကၠံသဝီဖဲဖဲန့ၣ်မ့ၢ်နီၤ. မူကၠံသဝီဖဲဖဲန့ၣ် အဝဲဒၣ် PDF သုးလၢအကလဲၤမၤပံာ်စၢၤဝဲဒၣ်ပှၤသဝီဖိမ့ၣ်အူနီၤ လၢခီဖျိလၢ ဟံၣ်သ့ၣ်တဖၣ်ဘၣ်တၢ်ဒွဲၣ်လၢသုးမီၤစိရိၤအံၤန့ၣ် ဖဲအဝဲသ့ၣ်လဲၤနုာ်လီၤအခါန့ၣ် ဘၣ်တၢ်ကဝီၤတံၢ်ဃာ်အဝဲသ့ၣ်ဒီးသုးမီၤစိရိၤအပှၤဒီး ဖဲန့ၣ် ဘၣ်တၢ်ခးသံအဝဲသ့ၣ်ခဲလၢာ်ခဲဆ့ဃုဂၤ ဒီးတၢ်ဖီၣ်သမူချုးခံဂၤ ဒီးဘၣ်ဒိဝဲဒၣ်ခံဂၤအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ် မ့ၢ်ဝဲဒၣ်ဖဲအံၤ ဖဲမူကၠံသဝီန့ၣ် ဖဲလါ January 25 သီ 2023 အနံၤန့ၣ် သုးမီၤစိရိၤတဖၣ်န့ၣ် နုာ်လီၤဒွဲၣ်ဝဲဒၣ်သဝီဒီး နုာ်လီၤဒွဲၣ်ဝဲဒၣ်သဝီဝံၤအဃိဒီး ဖဲမုၢ်ဃ့ၢ်လီၤအဆၢကတီၢ်န့ၣ် ဒီး PDF လၢအအိၣ်ဝဲဟီၣ်ကဝီၤတဖၣ် ဖဲန့ၣ်သ့ၣ်တဖၣ်နီၤ အဝဲသ့ၣ်လၢ ပြည်သူ့ကာကွယ်ရေး အဝဲသ့ၣ်နာ်က့ လၢအတၢ်တူၢ်ဘၣ်ဖီခိၣ်ဒီး အဝဲထီဒါသုးမီၤစိရိၤဒ်န့ၣ်မ့ၢ်နီၤ. ဒီးအဝဲသ့ၣ်တကပၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢတဲဝဲသုးမီၤစိရိၤသ့ၣ်တဖၣ်အံၤက့ၤလံနီၤ တအိၣ်လၢသဝီပူၤလၢၤဘၣ်. ဖဲန့ၣ်ဒီးအဝဲသ့ၣ်အပှၤနီၣ်ဂံၢ်န့ၣ် ကအိၣ်ညီပှၤကညီ 10 ဘျဲၣ်မ့ၢ်နီၤ. ကအိၣ်ဝဲဒၣ် 15 ဂၤဃၣ်ဃၣ်ဒီး အဝဲသ့ၣ်လဲၤဝဲ လဲၤဝဲဒ်သိးလၢကလဲၤ မၤစၢၤက့ၤသဝီဖိသ့ၣ်တဖၣ်လၢမ့ၣ်အူအီၣ်ဝဲဒၣ်သဝီဖဲ ကိးဝဲဒၣ်လၢ မူကၠံသဝီဖဲန့ၣ် ဒီးအဝဲသ့ၣ်လဲၤအခါန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲက့ၤထီၣ်နာ်က့လဲၣ်မ့ၢ်နီၤ. က့ၤထီၣ်လီၤန့ၣ် အိၣ်ခိးသူၣ်ဃဲး အိၣ်ခိးသူၣ်လီၤဒ်န့ၣ် အဝဲအိၣ်ခိးသူၣ်ဝဲဃဲလီၤသ့ၣ်ညါဝဲလၢ PDF ကဟဲမ့ၢ်နီၤ. လၢအိၣ်ခိးသူၣ်ဒီးအဝဲသ့ၣ်အီၤလဲၤဝဲန့ၣ် ဖဲလဲၤဆၢကတီၢ်ဒီးသုးမီၤစိရိၤကဂီၤန့ၢ်အဝဲသ့ၣ်ဒီး တၢ်ဒ်န့ၣ်ကဲထီၣ်ဝဲဒၣ်ဖဲ 26 သီတနံၤန့ၣ် လၢဘၣ်လၢဂီၤခီဝဲန့ၣ် တၢ်ခးလိာ်သးကဲထီၣ်တကၠိၢ်တလီၢ် ဒီးခီဖျိတၢ်ခးလိာ်သးဘျီဝဲအံၤ သုးမီၤစိရိၤသ့ၣ်တဖၣ် န့ၢ်ဘၣ်တၢ်လီၢ်အဂ့ၤ ဟံးဘၣ်တၢ်ခွဲးတၢ်ယာ် ဒီးတၢ်လီၢ်အဂ့ၤအဃိ လၢ PDF တကပၤန့ၣ် ဘၣ်သံတီၢ်ဝဲဖဲန့ၣ်ဃုဂၤ, ဒီးအဝဲဘၣ်ဒိစ့ၢ်ကီးဝဲခံဂၤ, ဒီးမီၤစိရိၤသုးဖီၣ်တမူချုးဝဲသ့ၣ်ခံဂၤ, ဒီးအဝဲသ့ၣ်တၢ်က့ၤခးဝဲဒၣ်သုးမီၤစိရိၤတကပၤန့ၣ် သုးမီၤစိရိၤသံဝဲဒၣ်တဂၤမ့ၢ်နီၤ, သုးမီၤစိရိၤသံဝဲတဂၤ ဒီးဘျီဝဲအံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် PDF လၢအဟူးဂဲၤဝဲဒၣ်လၢ စကဲတၢ်ပၢဟီၣ်ကဝီၤတကပၤန့ၣ် ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ကဲထီၣ်သးလၢအဝဲဒၣ်စကဲတၢ်ပၢ လၢဝဲလဲၣ်ကီၢ်ဆၣ်အပူၤလၢမူကၠံသဝီလၢတၢ်ကဲထီၣ်သးအဘျီဝဲအံၤန့ၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် သးသမူနွံဖျၢၣ်စ့ၢ်ကီးဘၣ်တၢ်ဟ့ၣ်လီၤက့ၤသး ခီဖျိဒ်သိး ပဝဲပှၤဟီၣ်ခိၣ်ဖိခွဲးယာ်အသိးကီၢ်တဘ့ၣ်အပူၤ ကမျၢၢ်သ့ၣ်တဖၣ်ကအိၣ်သဘျ့ဘၣ်အဂီၢ် အဝဲသ့ၣ်ဂုာ်ကျဲးစၢးစ့ၢ်ကီးဝဲဒၣ်လၢ အဝဲတၢ်သဘျ့လၢအဝဲသ့ၣ် အဝဲထံဖိကီၢ်ဖိအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးတၢ်ကစီၣ်တနံၤညါဒုးကမ့ၢ်ဝဲဒၣ်ခံခါန့ၣ်လီၤ. တနံၤညါဒ်တဲတ့ၢ်အသိးလီၤ. သုးကျိၤလၢအပာ်ဖှိၣ်ထီၣ်သးလၢသုးက့ဃုတၢ်ပၢဟီၣ်ကဝီၤ လၢအမ့ၢ်ဝဲ KTLA မ့ၢ်ဂ့ၤ, ဒီးအဝဲဒၣ် KNU အစုဒုၣ်စုတီၤဖီလာ်မ့ၢ်ဂ့ၤ, လၢအပၣ်သုးက့နီၣ်ဂံၢ်ဃု KNDO KNLA သုးရ့ၣ်သ့ၣ်တဖၣ် လၢဟံးဝဲတၢ်ပၢတၢ်လီၢ်တၢ်ကျဲလၢတဘူးဖဲသုးက့ဃုတၢ်ပၢဟီၣ်ကဝီၤ လၢဒူပျၢ်ယၤကီၢ်ရ့ၣ်အပူၤ, ဒီးပၣ်ဃုာ်စ့ၢ်ကီးဒီးအဝဲ DKBA ခံကပၤလၢ စံးတက့ၢ်လၢအဲၣ်ပှၤကလုာ်တဖၣ် ပာ်ဖှိၣ်ထီၣ်သးတပၤ ကိးလီၤသုးကျိၤခံဘိအမံၤလၢအမ့ၢ်ဝဲဒၣ် KTLA Lion Battalion အဝဲ Commando အဝဲဒုးယၤသုးကျိၤ ဒီးအဝဲမ့ၢ်ဝဲဒၣ် ကလိၤစ့ၣ်ကၠီ အဝဲတဖုန့ၣ် လၢအမ့ၢ်ဝဲဒၣ်သီသံၣ်သုးကျိၤခံဘိအံၤန့ၣ် နုာ်လီၤဒုးဝဲသုးမီၤစိရိၤလၢဘျီဝဲအံၤ ဃုသီတီၢ်ပူၤန့ၣ် အိၣ်ဒီးတၢ်မၤနၢၤ ဒီးသုးမီၤစိရိၤသ့ၣ်တဖၣ်ဂုၤက့ၤအခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဟါညါအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, နၤလၢအံၤကိးဂၤဒဲး တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်အိၣ်လီၤတိၢ်လီၤဆီမ့ၢ်အိၣ်ဒီး ယကပာ်ဖျါသုဒီပုၢ်ဒီဝဲၢ် သနာ်က့န့ၣ် သးပ့ၤနီၣ်သုပှၤကလုာ်လၢအဝဲဒၣ်ပှၤသဝီဖိသ့ၣ်တဖၣ်လၢဘၣ်ကဲထီၣ်ပှၤဃ့ၢ်မှံဟးဖျိး လၢသုးမီၤစိရိၤတၢ်မၤဒ်အံၤအဃိ တၢ်ကဲထီၣ်သးလီၤမ့ၢ်နီၤ. ခဲလၢာ်ခဲဆ့န့ၣ် တဝၤတကလးဂၤန့ၣ် တမ့ၢ်တၢ်အညီဘၣ်နီၤ, ဒီးအီၣ်ဒီးအီဒီးကံၣ်ဒီးမံဒီး အဝဲသုးလီၢ်သုးကျဲဟီၣ်ခိၣ်ကပံာ်န့ၣ် မ့ၢ်ဆိကမိၣ်န့ၣ် လီၤသးဘၣ်ဒိတကပၤယ့ၢ်, အဝဲတမ့ၢ်လၢပပှၤကလုာ်တၢ်ကမၣ်ဘၣ်, ခီဖျိသးလၢသုးမီၤစိရိၤသ့ၣ်တဖၣ်အတၢ်ဟူးတၢ်ဂဲၤဖီခိၣ်အဃိဒီးတၢ်ကဲထီၣ်သးလီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုးခိၣ်သုးနၢ်သရၣ်သမါသ့ၣ်တဖၣ်ဟ့ၣ်စုနဲၣ်ကျဲပှၤကျဲလၢအဂ့ၤ, ဒီးတၢ်လၢအဂ့ၤသ့ၣ်တဖၣ်န့ၣ်နီၤ, ယဆိကမိၣ်န့ၣ် ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် ဟ့ၣ်စုနဲၣ်ကျဲ အဖိအလံၤသ့ၣ်တဖၣ်လၢအဂ့ၤအဃိန့ၣ် တၢ်ကဲထီၣ်သးတၢ်ဃူတၢ်ဖိးပနီၣ်သ့ၣ်တဖၣ်အိၣ်ဖျါထီၣ်ဝဲန့ၣ်လီၤ. အဃိန့ၣ် မ့မ့ၢ်တၢ်တဂ့ၤတၢ်တဝါသ့ၣ်တဖၣ်လၢတၢ်ကထီဒါက့ၤလီၤသးမ့ၢ်ဂ့ၤ, တၢ်ကမၤလီၤဆံးလီၤစှၤပှၤကလုာ်, တၢ်ကလီၤပြံလီၤပြါ, တၢ်ကဲထီၣ်တၢ်ဒုးဒွဲၣ်ပယွဲၢ် တၢ်ဆိကမိၣ်စံးပှၤလၢပှၤကလုာ်ဒူၣ်အဂၤသ့ၣ်တဖၣ်န့ၣ်နီၤ, တၢ်သ့ၣ်တဖၣ်န့ၣ် သုတမၤလၢပခိၣ်နူာ်ပူၤတဂ့ၤ, မ့မ့ၢ်တၢ်လၢကပာ်ဖှိၣ်သးတပူၤဃီ, တၢ်လၢကလဲၤထီၣ်လဲၤထီမ့ၢ်ဂ့ၤ, တၢ်လၢကမ့ၢ်ဝဲတၢ်တမံၤဃီ တခီဒံးတခီကီၢ် တမ့ၢ်တၢ်ဖုၣ်ထံဖုၣ်ထီဘၣ်အသိး တၢ်လၢဒ်သိးသိးန့ၣ် မ့ၢ်တၢ်လၢအဖျါဂ့ၤဖျါလၤဂ့ၤမးန့ၣ်လီၤ. အဝဲန့ၣ်ဂ့ၤလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ဘျုးဒိၣ်မး ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်အိၣ်သးပနီၣ်မ့ၢ်အိၣ်ဒ်သၢပျၢၤန့ၣ် လၢအနံၣ်တဖၣ်နံၣ်မ့ၢ်အိၣ်န့ၣ် သုပှၤကလုာ်လၢအသုးသးလၢတခီထံတခီကီၢ်မ့ၢ်ဂ့ၤ, အဘၣ်ကွၢ်ဆၢၣ်မဲာ်တၢ်လၢတၢ်ဖှီၣ်တၢ်နးလၢတၢ်ဖံးတၢ်မၤဖီခိၣ်မ့ၢ်န့ၣ် အသးတလၢာ်သုဘၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. ဟ့ၣ်စုဟ့ၣ်မၤစၢၤဝဲန့ၣ် သုတုၤသးတုၤလီၤလီၤမ့ၢ်နီၤ. မ့ၢ်နၢ်ဟူဘၣ်က့ၤဝဲလၢပပှၤကလုာ်သ့ၣ်တဖၣ်မ့ၢ်အိၣ်ဒီးတၢ်တဃူတဖိးန့ၣ် ကဲထီၣ်တၢ်သူၣ်လီၤဘှံးသးဘၣ်ဒိဒိၣ်မး တနီၤနီၤအိၣ်န့ၣ်မ့ၢ်နီၤ. သနာ်က့န့ၣ် အဝဲသးသမူသ့ၣ်တဖၣ်စ့ၢ်ကီးန့ၣ် လၢန့ၣ်ဘၣ်လုၢ်ထီၣ်သးအအိၣ်ဒီဒူၣ်, သနာ်က့ဒီးအဝဲသ့ၣ်လၢဖံးလၢမၤလၢကီၢ်လၢကီၢ်ချၢတဖၣ်သ့ၣ် ဂုာ်ကျဲးစၢးဟ့ၣ်လီၤသးတဲာ်တဲာ်ပျုၢ်ပျုၢ်, ဒီးအဝဲ ဟ့ၣ်ဝဲလၢတၢ်သူၣ်ဆူၣ်သးဂဲၤဖီခိၣ်စ့ၢ်ကီးလီၤမ့ၢ်နီၤ. ပမ့ၢ်ကွၢ်လၢခိၣ်နၢ်တကပၤဒီးတနီၤန့ၣ် ထဲးဂ့ၤထဲးဘၣ်တအိၣ်, သနာ်က့တၢ်လၢတၢ်ပှဲၤဒီးအိၣ်ခဲလၢာ်စ့ၢ်ကီးဘၣ်မ့ၢ်နီၤ. ပမ့ၢ်ကွၢ်ဒီးသုးက့န့ၣ် အိၣ်တဘ့ၣ်တဘ့ၣ်ဒီး မ့ၢ်တဲတၢ်ကတိၤလၢသုးက့န့ၣ် နွံဘ့ၣ်ညါယံမ့ၢ်နီၤ. သုးက့နွံဘ့ၣ်ဒီးဖီၣ်စုကဝဲၤအဖုပှဲၤန့ၣ် နကလုၢ်အီၣ်လုၢ်အီဒီးသုးဖိသုးမါဒီး ဒူဖိသဝီဖိတနီၤန့ၣ် လုၢ်တဝးယံဘၣ်. သနာ်က့တနီၤနီၤန့ၣ်ဒီး လၢကနီၢ်ကစၢ်ဂီၢ်ဒီးဃုလီၤ, မၤလၢကစၢ်ဘျုးဒ်အိၣ်တနီၤ, သနာ်က့ဒီး မၤလၢကစၢ်ဘျုးန့ၣ် မၤအီၣ်တၢ်ဂ့ၢ်ကီတအိၣ်ဘၣ်, ဒီးမၤပာ်တဲသးဒီးသုးမီၤစိရိၤန့ၣ် အိၣ်ဒီးတနီၤအဃိန့ၣ် မ့ၢ်တၢ်ဂ့ၢ်ကီစ့ၢ်ကီးတခါစ့ၢ်ကီးန့ၣ်လီၤ. အဃိဒၣ်ဒ်လဲၣ်ဒ်လဲၣ်အီၤဒ်န့ၣ် အဝဲပပှၤကလုာ်လၢဟ့ၣ်လီၤသးမၤသကိးတၢ်သ့ၣ်တဖၣ်န့ၣ် မ့ၢ်ပှၤလၢလုၢ်ဒိၣ်ပှ့ၤဒိၣ်ကိးဂၤဒဲးလီၤမ့ၢ်နီၤ. အိၣ်ဒီး တၢ်ဃံတၢ်လၤတၢ်လၤကပီၤကိးဂၤဒဲးဃၣ်ဃၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. သုးဒူသရၣ်သမါခိၣ်နၢ်ခဲလၢာ် ကမျၢၢ်ဘီၣ်သးစၢ်ဖိဒံဖိသၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်လီၤ. ထံၣ်လိာ်ကဒီးသးတၢ်ကစီၣ်လၢခံတဘျီလၢတၢ်ဂ့ၢ်လီၤတိၢ်လီၤဆီမ့ၢ်အိၣ်န့ၣ်လီၤ. ဒီပုၢ်ဒီဝဲၢ်တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီး ယအဲၣ်ဒိးတဲလီၤက့ၤတၢ်န့ၣ် ပမ့ၢ်တဲလၢ Peace Council နာ်က့ ဒီပုၢ်ဒီဝဲၢ် PC နာ်က့သ့ၣ်န့ၣ် တမ့ၢ်လၢခဲလၢာ်ယံဘၣ် ဒီပုၢ်ဒီဝဲၢ်မ့ၢ်နီၤ. အမၤသကိးတၢ်ဒီးပကညီလၢဖီၣ်စုကဝဲၤဒုးသကိးယၤသကိးန့ၣ် အိၣ်စ့ၢ်ကီးလီၤ. မ့ၢ်မတဂၤမတဂၤဒီးတလိၣ်ပကိးအမံၤဒီးဘၣ်, ဒီးပှၤလၢလဲၤသကိးက့ၤသကိးန့ၣ် သုကသ့ၣ်ညါလီၤမ့ၢ်နီၤ. လၢမၤသကိးတၢ်လၢအဝဲ ပှၤလၢပၢၢ်ဆၢသကိးသုးမီၤစိရိၤန့ၣ် အိၣ်စ့ၢ်ကီးလီၤ တဒူၣ်ဒီးတဒူၣ်န့ၣ် ဒ်တဲတ့ၢ်အသိးန့ၣ်မ့ၢ်နီၤ. ကိးဒူၣ်ဒဲးဃၣ်ဃၣ်လီၤမ့ၢ်နီၤ. လၢမၤသကိးန့ၣ်မၤ, လၢတမၤဘၣ်န့ၣ် အိၣ်ဒၣ်တၢ်န့ၣ် အိၣ်ဒၣ်တၢ်ဒ်န့ၣ်အသိးစ့ၢ်ကီးမ့ၢ်နီၤ. သနာ်က့ဒီး ခးဒုးခးခဲလၢာ်ဒုးတပ့ၤဘၣ်မ့ၢ်နီၤ. ခးတနီၤဒီးဘၣ်အိၣ်တ့ၢ်တနီၤ ယဟ့ၣ်ဘၣ်ဟံးတၢ်ဘံၣ်တၢ်ဘၢတလီၢ်ခံတနီၤ, ဒီးတခးဘၣ်လိၤလိၤ အိၣ်ဒၣ်ကျီကျါ ပစုကဝဲၤအိၣ်လၢပစုပူၤလီၤ ပတခးပယီၤဘၣ်နာ်က့ယၤဒုးတမံၤက့ဘၣ်မ့ၢ်နီၤ. တၢ်ဘျုးတၢ်ဘျုးဒ်လဲၣ်ဒ်လဲၣ်အီၤဒုးဒီး ခးလၢအလီၢ် မၤလၢအလီၢ် တၢ်ဒုးတမ့ၢ်ထဲတၢ်ခးသးတခါဘၣ်, တၢ်ပရၢတၢ်ပြး တၢ်ရဲၣ်တၢ်ကျဲၤနာ်က့ ကဘၣ်အိၣ်စ့ၢ်ကီးလၢကျိၤအကျဲန့ၣ်လီၤ. Bye bye ဒီပုၢ်ဒီဝဲၢ်, တဲအါဒီးအကလီနီၤ ကဲထီၣ်စ့ၢ်ကီးတၢ်တံာ်တာ်လၢဒီပုၢ်ဒီဝဲၢ်တဖၣ်ကနၣ်တၢ်အဂီၢ်စ့ၢ်ကီးယံမ့ၢ်နီၤ. တၢ်ဘျုးဒိၣ်မး အိၣ်ဆူၣ်အိၣ်ချ့ကိးဂၤဒဲး.